ပုၢ်ဖိဝဲၢ်ဖိနီၤ, ပုၢ်ဖိဝဲၢ်ဖိလၢအိၣ်လၢကီၢ်အမဲရကၤနၤဝဲ, ယဃ့မ့ၢ်လိၣ်ဘၣ်ကဘီ, ယဃ့မ့ၢ်လိၣ်ဘၣ်ချံလၢပှၤဟးလိာ်ခိၣ်လိာ်ကွဲလၢတၢ်ကိၢ်ခါဂီၢ်ဂ့ၤ, အန့ၣ်န့ၣ် ဃ့ဟဲမၤန့ၢ်ဖဲစ့လီၤခါ အကဲယခါပနံာ်လီၤတခါဒ်သိး, ဟဲဟ့ၣ်ဂံၢ်ဟ့ၣ်ဘါလိာ်သးစ့နၤမ့ၢ်လိၣ်ဘၣ်န့ၣ်, လၢပှၤလၢလိၣ်ဘၣ်လၢကဟးလိာ်ခိၣ်လိာ်ကွဲလၢကဟးလိာ်ကွဲလၢ ဒ်သိး ပှၤစတံလါဂၤဂ့ၤလၢ Mississippi ကျိဂ့ၤဂ့ၤမး, မုၢ်မ့ၢ်ဃီမ့ၢ်တကလးတကလးဘျဲၣ်ယါလီၤ, အိၣ်ဒီဒူၣ်ဟဲဟ့ၣ်ဂံၢ်ဟ့ၣ်ဘါဟဲအါပ့ၤစၢၤလိာ်သးယါ ဒီပုၢ်ဒီဝဲၢ် ပာ်လီၤန့ၢ်သုဒီဒူၣ်ဒီထၢလၢန့ၣ်န့ၣ် အဝဲယဲယဟဲမၤတၢ်တၢ်လီၢ်ဖဲမး, ကဘီလၢလဲၤလီၤ, နကဲသ့ၣ်ခိၣ်မ့ၢ်ဧါ, ကဲသ့ၣ်ခိၣ်ဝဲ ကဲသ့ၣ်ခိၣ်ယခါပနံာ်ခိၣ်, နကွၢ်လၢပှၤကွဲးလီၤလံာ်တခါန့ၣ် န့ၣ် တၢ်ခါခါန့ၣ် တိၢ်ဟဲပှၤစံတိၢ်မၤသု, မ့ၢ်ကခါထဲယၤ အဝဲ ခါထဲယၤလၢ YouTube ပူၤန့ၣ် ဘျီဒ် သုလိၣ်ဘၣ်ကလဲၣ်ကလဲၣ်ကလဲၣ်ဘျီန့ၣ် ယဆှၢန့ၢ်သုစ့လီၤမးလၢ online န့ၣ် တၢ်မၤသုဘၣ်, အဝဲယဘၣ်ဃ့ဝဲဒီးသု တၢ်ခိၣ်သိၣ်နီၣ်ဂံၢ် ယဆှၢန့ၢ်သုလၢချံယါန့ၣ်, န့ၢ်တၢ်ခိၣ်သိၣ်နီၣ်ဂံၢ်ဝဲဒ်ပ့ၢ်ဝဲလဲၣ်. မၤစၢၤလီၤသး ဒီပုၢ်ဒီဝဲၢ် ယတဲဘၣ်သုယါန့ၣ် အဝဲတဲဘၣ်မူတဲဘၣ်တကိး. တဲဝံၤလံဧါ, တဲဝံၤလံဘျီဒ်ဆိကမိၣ်သး အဝဲဒီပုၢ်ဒီဝဲၢ်ဝဲ, အဝဲ subscribe န့ၢ်စၢၤလိာ်သးက့ subscribe, like, share န့ၢ်စၢၤလိာ်သး, အဝဲ ယၤန့ၣ်ပကိးယၤလၢဖးပ့လ့, အဝဲ ယအိၣ်တၢ်လီၢ်န့ၣ် ကီၢ်အမဲရကၤ, ယၤန့ၣ် သုသ့ၣ်ညါလီၤ ယတၢ်အိၣ်သးန့ၣ်, ဒ်လဲၣ်ဒ်လဲၣ်န့ၣ် ပတလိၣ်တဲအါလိာ်သးပှၤကညီဖိန့ၣ်, တၢ်န့ၣ်လီၤ တၢ်ဘျုး ကစၢ်ယွၤဆိၣ်ဂ့ၤကိးဂၤ ပှၤလၢဟ့ၣ်ဂံၢ်ဟ့ၣ်ဘါယၤ, bye bye. ကဲသုးခိၣ်ဧါ, ကဲခဲလၢာ်လီၤယၤ, နယကါဟဲက့ၤလၢန့ၣ် နသုးကါ, သုးကါမ့ၢ်ဝဲလဲၣ်, သုးကါဝဲ, ဖိမ့ၢ်လၢကါမ့ၢ်ဝဲလဲၣ်, အဝဲ ကါဆၢတၢ်ဖိတလံၤ, ချံကျဲကွံဒိၣ်မးမးက့ၤ.